အဝဲအိၣ်ဒီဒူၣ် ကမျၢၢ်ဖိဟဲကွၢ်ပှၤ တဘၣ်ဆံးတဘၣ်ယသရၢဝဲန့ၣ် အမ့ၢ်ဒီး အ့ဘံနစၢ်ဒီးဖိ တဘၣ်ဆံးက့ၤတၢ်လုၢ်ဟံၣ် အဘၣ်ဒိ ပသရၣ်ဒိၣ်ဖဲလွံၢ်ဂၤ ဝဲန့ၣ် အဘှါကၠီၣ်ကးစ့ ပကီၢ်ဘှါကၠီၣ်သဒိၣ်ပျံၤ န့ၣ် ဖဲပှၤမုၣ်ကနီၤဖိလီၤ. ဖဲ 21 သီအပူၤန့ၣ်မး အဝဲန့ၣ် ပှၤအ့ဘံနစၢ်ဒီးဖိ ဘၣ်ဆီဆံးက့ၤ ပတၢ်လုၢ်ဟံၣ်လၢပတံၤပသကိး ပသရၣ်သမါ ပတၢ်အိၣ်ဖှိၣ်ဖိလၢအဆီၣ်ထွဲမၤစၢၤက့ၤပှၤန့ၣ်မး ပတၢ်မူန့ၣ် တၢ်လၢတၢ်လိၣ်ဘၣ်ဒီးလၢပှဲၤလံဝဲအံၤန့ၣ် ဂီၤခီ 7 နၣ်ရံၣ် ပကစးပတၢ်ဖံးတၢ်မၤလီၤ. ဘၣ်ဆီဆံးက့ၤ အံၤတကပၤဟဲဒီဒူၣ် အဝဲ ဝဲန့ၣ် ပှၤဟဲ ပတၢ်ဘၣ်ဆီဆံး တဘၣ်သရၢ အံၤကၢ်ဒီးပတၢ်ရဲၣ်တၢ်ကျဲၤလီၤ. ဂီၤ 7 နၣ်ရံၣ် အအံၤပကၢ်ဒီးလီၤ ပတၢ်ရဲၣ်တၢ်ကျဲၤ တၢ်လၢတၢ်အိးထီၣ်မူသရိာ်ချၢ အဝဲန့ၣ် သရၣ်ဒိၣ်လွံၢ်ဂၤဒီးဘၣ်ခရံာ် အဝဲန့ၣ် ပှၤဒီဒူၣ်အါဂီၢ်လီၤ. အဝဲပကဝီၤနၢရဝဲ အဝဲတၢ်အိၣ်ဖှိၣ်တၢ်ဒ့ဖိ တၢ်စိၤကတၢၢ်န့ၣ် ပကဘၣ်ယကပာ်ဖျါထီၣ် တၢ်ရဲၣ်တၢ်ကျဲၤ တၢ်ဘူၣ်တၢ်ဘါလၢတၢ်ချၢမး, အဝဲန့ၣ်ပှၤပလီၢ်ဆ့ၣ်နီၤန့ၣ်မ့ၢ်ဒၣ်ယဲလီၤ. အဝဲဒၣ်ပဖးသကိးလံာ်စီဆှံ တၢ်စံးထီၣ်ပတြၢၤ အဆၢဒိၣ် 1 လၢ 5, မ့ၢ်ဝံၤဒီးတၢ်ထုကဖၣ်အိၣ်ဖဲလၢဖးတဂၤ, ကမျၢၢ်ထါသးဝံၣ်တပီန့ၣ် ကဲဟီၣ်ခိၣ်ဖိခဲလၢာ်တၢၢ် ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. ဒီးယွၤတၢၢ်ဒီးတၢ်သးခုဝဲစီၤအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်သ့ပှၤ, တမ့ၢ်လၢပကစၢ်ဒၣ်ပှဲၤဘၣ်. ပမ့ၢ်အဖိမုၣ်ဒီးတၢ်ဆါလီၤအသးတဖၣ်လီၤ. ဖဲန့ၣ်လၢပဲတြီဒီးတၢ်သးဝံၣ်အဂ့ၢ်တဖၣ်ဒီးတၢ်စံးထီၣ်ပတြၢၤတက့ၢ်. အဝဲဒၣ်အံၤယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလၢထံလီၤယိာ်, ဒီးတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်လီၤ.